လၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ တဂီၤညါအံၤ ဒီပုၢ်ဒီဝဲၢ်သ့ၣ် ယဟံးန့ၢ်ဝဲဒၣ်ပယီၤအတၢ်ကစီၣ်တခါန့ၣ် အတၢ်ကစီၣ်သန့န့ၣ် အမံၤဝဲဒၣ်လၢ BNI အတၢ်ကစီၣ်တခါအံၤန့ၣ် အဝဲကွဲးဃာ်ဝဲဒၣ်လၢမဟါတနံၤ ဖဲ 28 ဃု 2024 အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီးပယီၤသုးန့ၣ်ဒီး အၢၣ်လီၤဝဲဒၣ်လၢ အဝဲလဲၤဟံးန့ၢ်ဆူၣ်ဝဲဒၣ် WFP အဟုသးလၢကိၣ်ဒီးအပူၤန့ၣ် အထၢၣ် 2000 န့ၣ်လီၤ. တၢ်လၢ WFP န့ၣ်ဒီး ကဲဝဲဒၣ် UN ဒီးအတၢ်ကရၢကရိတခါ ဘၣ်ထွဲဘၣ်ဃးလိာ်သးဒီးတၢ်အီၣ်တၢ်အီ ဒီးအတၢ်အီၣ်တခါအံၤန့ၣ် လဲၤပာ်ဃာ်ဝဲဒၣ်လၢကိၣ်ဒီး လၢအအိၣ်ဝဲဒၣ်လၢရခၢၣ်အကီၢ်ပူၤ အတၢ်တိာ်ပာ်ခီန့ၣ်ဒီး ယဆိကမိၣ်သးလၢကမၤစၢၤဝဲဒၣ်ပှၤ စံၣ်တၢ်ဒုးပှၤဘၣ်ကီဘၣ်ခဲပှၤ Rohingya သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး အတၢ်န့ၣ်တချုး အဝဲဒၣ်ဟ့ၣ်ခီဟ့ၣ်နီၤလီၤဝဲဒၣ်ဒ်ဒီး တၢ်န့ၣ် ပယီၤသုးပလဲၤတမျးဆိအတၢ်လၢတၢ်ဘၢၣ်တီၤ အါအတိခိၣ်န့ၣ်ဒုး ပယီၤသုးတအၢၣ်လီၤဘၣ်. တမ့ၢ်သးတၢ်မၤဘၣ် တဲဝဲပအၢပသီဝဲဒၣ်ရခၢၣ်နီၤ ဒီးပှၤဂုၤပှၤဂၤသ့ၣ်တဖၣ် တဲဝဲဒၣ်ပဝဲဒၣ်ပှၤဂ့ၤပှၤဝါ ပယီၤသုးပတဘၣ်တၢ်ကကန့ၣ်ဘၣ် တဲဝဲဒၣ် လၢခံဘျီန့ၣ် လၢကျဲမတၤဒ်လဲၣ်ဒုးပတဲတဘၣ်ဘၣ် အသုဝဲသ့ၣ်တဖၣ်ဟဲအၢၣ်လီၤကဒါက့ၤဝဲ အတၢ်ကမၣ်န့ၣ်လီၤ. တခီညါအံၤ ပယီၤသုးမၤတၢ်ကမၣ်တပျံၤတပျၢ်တၢ်ထီဘိလီၤ. မၤသံသီခါတိခိၣ်တဂၤတဲလၢ PDF မၤဝဲဒၣ်ခံဂၤတဂၤတဲဝဲဒၣ်လၢ PDF အအံၤတမျးပှၤဟုသးတဲဝဲဒၣ်လၢ AA တဲဝဲဒၣ်ဒ်န့ၣ် ကတၢၢ်ကတၢၢ်ဘျီန့ၣ်ဒီး တၢ်အုၣ်သးအိၣ်လၢအိၣ်ပှဲၤဘျီ အမၤက့ၤဝဲဒၣ်တဘံၣ်မၤက့ၤဝဲတဘၢလၢၤဘၣ်ဒီး ဘၣ်အၢၣ်လီၤန့ၢ်ဆူၣ်က့ၤဝဲဒၣ်ကကန့ၣ်န့ၣ်လီၤ. ကဲ တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ တဲဝဲဒၣ် ဇော်မင်းထွန်း ပကိးလၢ ကျော်မင်းထွန်း တဂၤအံၤ အဝဲဒ်အမ့ၢ်ဝဲဒၣ်ပယီၤသုးပဒိၣ်ပှၤကတိၤတၢ်ပၢ တဲဝဲဒၣ် အနီၢ်ကစၢ်ဒၣ်ဝဲလီၤ ဟဲကတိၤအၢၣ်လီၤဝဲ တဲဝဲဒၣ်လၢပယီၤသုးပဝဲဒၣ်အံၤလီၤ ပလဲၤဟံးဆူၣ်ဝဲဒၣ် WFP အဟုသးလၢကိၣ်ဒီးအပူၤ လၢအအိၣ်ဝဲဒၣ်လၢဝ့ၢ်မီၤဒီ လၢရခၢၣ်အကီၢ်န့ၣ်လီၤ. ဟုသးန့ၣ် တဲဝဲဒၣ်ပလဲၤဟံးအီၤတစဲးဖိလီၤ တဲဝဲဒၣ် အထၢၣ် 2000 လီၤ နမိၢ်ခိၣ်သၣ် အထၢၣ် 2000 လီၤ တဲဝဲဒၣ်ကကန့ၣ် ဝံၤဘျီန့ၣ် အဝဲတဲဝဲဒၣ်ဒ်အံၤ တဲဝဲဒၣ်လၢ ဟုသးသ့ၣ်တဖၣ်န့ၣ်ဒီး ပလဲၤဟံးအီၤန့ၣ် ပအိၣ်ဒီးတၢ်တိာ်ပာ် တဲဝဲဒၣ်ဒ်သိးဒီး ပကလဲၤမၤစၢၤဝဲဒၣ်ပှၤလၢအလီၤဘၣ်တၢ်ကီတၢ်ခဲ ပှၤစံၣ်တၢ်ဒုးလၢဝ့ၢ်မီၤဒီန့ၣ်လီၤ. အနီၢ်ကီၢ်န့ၣ် အဝဲဒၣ်တၢ်ဂ့ၢ်န့ၣ် ကဲထီၣ်သးလၢလါထီၣ် 22 သီလံ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ဘုဘ့ၣ်ဘုသးသ့ၣ်တဖၣ်န့ၣ်ဒီး ပဟ့ၣ်ခီဟ့ၣ်နီၤလီၤကွံာ်ဝဲဒၣ် သဝီဖိခဲလၢာ်န့ၣ် ကအိၣ်ဝဲဒၣ် ပှၤဒုးအဖျၢၣ် 2000 ညါ လၢအိၣ်ဝဲဒၣ်လၢ မ့ၢ်ကဝီၤဒ့ဧါ လၢနီၣ်ဂံၢ်ဧါ ကွဲးဝဲဒၣ်တၢ ခံ သၢ လွံၢ် လၢတၢ်လီၢ်န့ၣ် ကိးဝဲဒၣ် ကံကၠံတၢ် ဝံၤဘျီန့ၣ်ဒီး ဝီၣ်မီၣ်နံ အဝဲန့ၣ် ဇော်မင်းထွန်း ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. အတၢ်လီၢ်န့ၣ် ခီဖျိလၢအဝဲဒၣ် သူဝဲဒၣ်လၢ translate အဃိသတး ယဆိကမိၣ်သးလၢဟဲထီၣ် တလိၣ်ဘၣ် သဝီသ့ၣ်တဖၣ်အမံၤန့ၣ် ဒီးဖး ယတဲပၠးဃုာ်သုဒီးသု ကစၢ်တယာ်ကွံာ်ဝံၤလီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဘၣ်ဃးဒီးတၢ်ဟံးဆူၣ်ဝဲ WFP အဟုသးတခါအံၤန့ၣ် WFP အနီၢ်ကစၢ်သနာ်က့ပာ်ဖျါထီၣ်ဝဲဒၣ်ဖဲ 25 သီဖဲအပူၤကွံာ်အံၤန့ၣ် ကတိၤအၢကတိၤသီဝဲဒၣ်ပှၤလၢအလဲၤဟံး ဘုဘ့ၣ်ဘုသးသ့ၣ်တဖၣ် တကးဒံးဘၣ် တဲဝဲဒၣ် ဟံးဟုသးန့ၣ်တကးဒံးဘၣ် ဒွဲၣ်အူကွံာ်ဝဲဒၣ်ဒီးဟုသးအကိၣ်ဒီးသ့ၣ်တဖၣ် အဃိသတးဒီးန့ၣ် တဲဝဲဒၣ် ဟုသးန့ၣ်ဒီး ခဲလၢာ်န့ၣ် ကိးဝဲဒၣ် အိၣ်ဝဲ 1175 metric ton မ့ၢ်အဒ်လဲၣ်ဃီလဲၣ် ဒုးတၢ်တခါန့ၣ် ယတဲတဘၣ်ဘၣ် မ့ၢ်အတယၢဃၢဃီ ယတဲတဘၣ်ဘၣ် အနီၢ်ကီၢ်တၢ်ကစီၣ်လၢအဂၤန့ၣ် ကွဲးတပျံၤကွဲးတပျၢ်ဝဲဒၣ်အိၣ်က့ၤ တဲဝဲဒၣ်ဟုသးတခါအံၤန့ၣ် မ့ၢ်လုၢ်အီၣ် ပှၤကမျၢၢ်န့ၣ် မ့ၢ်ကန့ၢ်အဂၤ ဆံးအါလံ တိၢ်န့ၢ်လၢကလးညါ လီၤဂာ်ဘၣ်ယၤ တဘျုးဂၤညါ အဃိသတးဒီးန့ၣ် အဝဲန့ၣ်ဒီး WFP န့ၣ် အနီၢ်ကစၢ်ဒၣ်ဝဲလီၤ. အခီပညီတၢ်ကရၢကရိအခိၣ်သ့ၣ်လီၤ ဟဲထီၣ်ပာ်ဖျါထီၣ်ဝဲဒၣ် ဖဲလါထီၣ် 25 သီ ဘၣ်ဃးဒီးတၢ်ဟံးဆူၣ်ဘုဘ့ၣ်ဘုသးသ့ၣ်တဖၣ်အံၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး တိခိၣ်န့ၣ်ဒုး ဇော်မင်းထွန်း ဒုးတအၢၣ်လီၤဝဲဒၣ်ဘၣ်. လၢခံဘျီန့ၣ် တၢ်ကစီၣ်တဲဝဲဒၣ်လၢအဝဲ ဟဲအၢၣ်လီၤတူၢ်လိာ်ဝဲဒၣ် ပာ်ဖျါထီၣ်ဝဲဒၣ်လၢ တၢ်ကစီၣ် လၢအအိၣ်ဝဲဒၣ်လၢပယီၤသုးအတၢ်ပၢဖီလာ် ဖဲလါထီၣ် 27 သီန့ၣ် အဝဲဟဲထီၣ်အၢၣ်လီၤက့ၤဝဲဒၣ် အတၢ်ကမူးတၢ်ကမၣ်သ့ၣ်တဖၣ်တဲဝဲဒၣ် မ့ၢ်ဝဲပယီၤသုးအတၢ်ဖံးတၢ်မၤလၢလဲၤဟံးဝဲဒၣ် WFP အဟုသးသ့ၣ်တဖၣ်န့ၣ်လီၤ. ဒီးဟုသးဝဲန့ၣ် တၢ်ကစီၣ်တဲဝဲဒၣ်လၢမ့ၢ်ဝဲဒၣ် UN အဟုသးလၢကမၤစၢၤဝဲဒၣ် ပှၤလီၤဘၣ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဒီးစီၤမ့ထိတဲကဒီး ဝံသးစူၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး စီၤမ့ထိဒုး တတဲအါထီၣ်ဝဲဒၣ်လၢကဲဆီးဘၣ်, တတဲအါထီၣ်ဝဲဒၣ်ဘၣ်ဃးဒီးဟုသးတခါအံၤအဂ့ၢ်အကျိၤလၢကဲဆီးဘၣ်, ဘၣ်ဆၣ်သနာ်က့ဒီးဒုးပာ်ဖျါဒုးပာ်ဖျါဝဲဒၣ် ဟုသးန့ၣ် အထၢၣ် 2000 အသူဝဲသ့ၣ်တဖၣ်ဟံးကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်တဲဝဲဟုသးသ့ၣ်တဖၣ်အံၤ ဘၣ်တၢ်ဟ့ၣ်ခီဟ့ၣ်နီၤလီၤဝဲဒၣ် ပှၤ Muslim လၢအအိၣ်ဝဲဒၣ်လၢဝ့ၢ် Maungdaw သ့ၣ်တဖၣ် တဲဝဲဒၣ်ဒ်အံၤ, ဟ့ၣ်လီၤဝဲဒၣ်န့ၣ် ဒ်သိးဒီး ယိၤတဲဝဲ เพื่อหาการสนับสนุนคณะรัฐบาล လဲၤဟ့ၣ်လီၤဝဲဒၣ်န့ၣ် ဒ်သိးဒီးကလွဲန့ၢ်ကွဲန့ၢ်ဝဲဒၣ် ပှၤ Muslim ဖိသ့ၣ်တဖၣ်န့ၣ် အသူၣ်အသး ဒ်သိးဒီး အကအဲၣ်ဘၣ်ကဒါက့ၤဝဲပယီၤသုးအဂီၢ်န့ၣ်လီၤ. အဝဲန့ၣ် တၢ်ကစီၣ်လၢပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် နရ့ယၤရၤ အတၢ်ကစီၣ်န့ၣ်လီၤ. အတၢ်န့ၣ်ဒုးခီပညီဒီး အဲၣ်ဒိးလဲၤပှ့ၤန့ၢ်ဝဲဒၣ် ကီၤလၤ ပှၤလၢအဘါကီၤလၤတၢ်ဘါသ့ၣ်တဖၣ်န့ၣ်အသး ဒ်သိးဒီး ပှၤလၢအဘါကီၤလၤတၢ်ဘါသ့ၣ်တဖၣ်န့ၣ်ဒီး တၢ်ကအဲၣ်ကဒါက့ၤအီၤ, တၢ်ကနၢ်ပၢၢ်ကဒါက့ၤအီၤ, ဒီးယိၤတဲဝဲဒၣ်တိာ်မူလၢလူၢ်ဘျၣ် လၢညါနမၤသံပှၤကီၤလၤသ့ၣ်တဖၣ်န့ၣ် စှၤဝဲလဲၣ် ပှၤ Rohingya သ့ၣ်တဖၣ်န့ၣ် ကတၢၢ်ကတၢၢ်နကလဲၤမၤမုာ်က့ၤအီၤလၢဟုသးတဂၤတတဲကံကန့ၣ်န့ၣ် အညီဘၣ်ပြးလံပှၤတဂၤ, ဘၣ်ဆၣ်သနာ်က့ဒီးတဲတဘၣ်ဘၣ်နီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ ဟုဘ့ၣ်ဟုသး လၢပယီၤသုးလဲၤဟံးန့ၢ်ဆူၣ်ဝဲဒၣ်လၢ WFP အကိဒီပူၤအံၤန့ၣ် လဲၤမၤစၢၤဝဲဒၣ်ဒူၣ်ဖိထၢဖိခဲလၢာ်န့ၣ် 2019 ဒူၣ် လၢအအိၣ်ဝဲဒၣ်လၢဝ့ၢ် Maungdaw ဒီးဟ့ၣ်လီၤဝဲဒၣ်န့ၣ် တဲဝဲဒၣ်လၢတၢ်လီၢ်လၢနီၣ်ဂံၢ် 1 န့ၣ် ဟ့ၣ်လီၤဝဲဒၣ်ဒၢးအဖျၢၣ် 190, တၢ်လီၢ်လၢနီၣ်ဂံၢ် 2 န့ၣ် ဟ့ၣ်လီၤဝဲဒၣ်ဒၢးအဖျၢၣ် 613 ဖျၢၣ်, တၢ်လီၢ်လၢနီၣ်ဂံၢ် 3 န့ၣ် ဟ့ၣ်ဝဲဒၣ်ဟံၣ်ခိၣ် 104 ဖျၢၣ်, တၢ်လီၢ်လၢနီၣ်ဂံၢ် 4 န့ၣ် ဟ့ၣ်ဝဲဒၣ် ဟံၣ်ခိၣ် 187 ဖျၢၣ်, ဝံၤဘျီန့ၣ် လၢအဂုၤအဂၤသ့ၣ်တဖၣ်န့ၣ်ဒီး ဟ့ၣ်စ့ၢ်ကီးဝဲဒၣ်လၢကိးလၢမတၤလဲၣ် ကၣ်ယံတၢ် ခဲလၢာ်န့ၣ် 319 ဖျၢၣ် စ့ၢ်ကီးန့ၣ်လီၤ. အဝဲန့ၣ်တၢ်လီၢ်တၢ်ကျဲ လၢအဝဲဒၣ် လဲၤဟ့ၣ်လီၤဝဲဒၣ်သ့ၣ်တဖၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ် ဆူမဲာ်ညါဒ်အံၤ, တဲဝဲဒၣ် စီၤမ့ထိန့ၣ် ပာ်ဖျါထီၣ်ကဒီးဝဲဒၣ်ဖဲ 21 သီန့ၣ် တဲဝဲဒၣ်လၢဘုဘ့ၣ်ဘုသးလၢအသုဝဲသ့ၣ်တဖၣ်လဲၤဟံးန့ၢ်လဲၤမၤန့ၢ်ဝဲဒၣ်န့ၣ်ဒီး အဝဲဒၣ် ပကတဲတ့ၢ်မးလၢအသုဝဲသ့ၣ်တဖၣ်န့ၣ် သုးကွံာ်ဝဲဒၣ်ဘုဘ့ၣ်ဘုသးသ့ၣ်တဖၣ်န့ၣ် အလီၢ်အကျဲ တဲဝဲဒၣ် ဘၣ်ယိၣ်ဝဲဒၣ်လၢရခၢၣ်အသုးန့ၣ် ကလဲၤဟံးန့ၢ်ဆိဝဲဒၣ်ဘုဘ့ၣ်ဘုသးသ့ၣ်တဖၣ် အဃိသတးဒီးန့ၣ် တချုးလၢရခၢၣ်လဲၤဟံးဘၣ်န့ၣ် တဲဝဲဒၣ် ပဝဲဒၣ်ပယီၤသုးသ့ၣ်တဖၣ် ပလဲၤဟံးန့ၢ်ဆိန့ၣ်လီၤ တဲဝဲဒၣ်ဒ်န့ၣ်. ဒီးဝံၤဘျီန့ၣ် စီၤမ့ထိတဲဝဲဒၣ် ဘုသးလီၢ်သ့ၣ်တဖၣ်န့ၣ် တုၤမ့ၢ်လၢပလဲၤဟံးဟုသးလၢာ်ဘျီန့ၣ်ဒီး ပှၤတဲဝဲဒၣ်ရခၢၣ်သုးသ့ၣ်တဖၣ်န့ၣ် သးအံၤညိနတၢ်ရၣ် သူဝဲဒၣ် drone တဲဝဲဒၣ် လဲၤဒွဲၣ်လဲၤမၤပိၢ်ဖးမၤဟးဂီၤဝဲဒၣ် ကိဒီးတဖျၢၣ်န့ၣ် သွါကလးသွံဘၣ်န့ၣ်လီၤ. စီၤမ့ထိန့ၣ်တဲက့ၤဝဲဒၣ်ကကန့ၣ် မ့ၢ်မ့ၢ်တုၤလဲၣ်တမ့ၢ်တုၤလဲၣ်ဒ်တဲတဘၣ်ဘၣ်. ဝံၤဘျီန့ၣ် အဝဲဒၣ်တၢ်ကစီၣ်န့ၣ် ကွဲးဝဲတဲဝဲဒၣ်လၢတၢ်လၢသုးဟံးဆူၣ် တၢ်စိတၢ်ကမီၤသ့ၣ်တဖၣ်အံၤန့ၣ်ဒီး အသုဝဲသ့ၣ်တဖၣ်န့ၣ် အဲၣ်ဒိးဟံးဃာ်ဝဲဒၣ်တၢ်စိတၢ်ကမီၤဒိၣ်ဒိၣ်မုၢ်မုၢ် လၢရခၢၣ်အကီၢ်ပူၤ ဝံၤဘျီန့ၣ် ဘၣ်ဃးဒီးတၢ်လဲၤဟုသးအံၤ ခီဖျိလၢအသုဝဲသ့ၣ်တဖၣ်ပာ်ဒိၣ်ပာ်ထီအသး အိၣ်လၢ UN အတၢ်ကရၢကရိ WFP အဖီခိၣ်ဒံးအဃိသတးဒီးန့ၣ် လဲၤဟံးပှၤဟုသးတတဲပှၤကစၢ်ဘၣ်န့ၣ်လီၤ. တဒုးသ့ၣ်ညါဝဲဒၣ် WFP ဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး မ့မ့ၢ်ကကအံၤန့ၣ်ဒုး ခီပညီန့ၣ် နလဲၤဟံးဟုသးတအိၣ်ဒီးတၢ်ဃ့ခွဲးဘၣ်န့ၣ် တလီၤဆီဒီး နလဲၤအီၣ်ဟုၣ် ပှၤဘုဘ့ၣ်ဘုသးသ့ၣ်တဖၣ်ဘၣ်န့ၣ်လီၤ. အဝဲအံၤမ့ၢ်တၢ်ဖံးတၢ်မၤတခါ လၢဘၣ်တၢ်တူၢ်လိာ်ဝဲတသ့ဘၣ်. အဝဲန့ၣ် ပှၤလၢအဟူးဂဲၤလၢထံဂ့ၢ်ကီၢ်ဂ့ၢ် လၢရခၢၣ်ကီၢ်ပူၤသ့ၣ်တဖၣ် ပာ်ဖျါထီၣ်ဝဲဒၣ် ကကန့ၣ်န့ၣ်လီၤ. ကဲ, မ့ၢ်ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပယီၤသုး စီၤမ့ထိ ပဲာ်အၢပဲာ်သီဝဲဒၣ် ရခၢၣ်န့ၣ် အမျိုးမျိုးလီၤ. အဃိသတးဒီးဘၣ်ဃးဒီးတၢ်ဂ့ၢ်တခါအံၤလၢရခၢၣ်တကပၤသနာ်က့ ကဲ, နပဲာ်အၢပဲာ်သီယၤဝံၤလံဧါ, မ့ၢ်ဝံၤဘျီန့ၣ် ယကမၤကဒါက့ၤက့ၤ ရခၢၣ်န့ၣ်ဒီးပှၤအိးထီၣ်ဝဲဒၣ်အတၢ်ဂီၤမူလၢအဝဲဒၣ်ဒိဃာ်ဝဲဒၣ်သ့ၣ်တဖၣ်န့ၣ် တဲဝဲဒၣ်ဖဲ 21 သီ မုၢ်ဟါလီၤ 5 နၣ်ရံၣ်အဆၢကတီၢ်ခါန့ၣ် တဲဝဲဖဲန့ၣ်န့ၣ် ပယီၤသုး ဒီး ကီၤလၤပှၤစိာ်တၢ်စုကဝဲၤတနီၤ လၢပယီၤသုးသိၣ်လိအီၤသ့ၣ်တဖၣ်န့ၣ် အသုဝဲခံဖုန့ၣ် ပာ်ဖှိၣ်ထီၣ်အသး လဲၤဒွဲၣ်အူကွံာ်ဝဲဒၣ် WFP အကိဒီတဖျၢၣ်အံၤန့ၣ်လီၤ. တဲဝဲဒၣ် ရခၢၣ်ပျးဝဲဒၣ်တၢ်အုၣ်သးဒီး video ကန့ၣ်ဘျီန့ၣ်ဒီး ပဝံတၢ်ဝဲဖဲန့ၣ်န့ၣ် အဃိသတးဒီး ရခၢၣ်စံးကဒီးဝဲဒၣ်ဒ်အံၤ, တဲဝဲဒၣ် ရခၢၣ်ပာ်ဖျါထီၣ်ဝဲဒၣ်ကအံၤ, နီၢ်တမ့ၢ်ထဲဟုသးဘၣ် တဲဝဲ, တၢ်ပီးတၢ်လီ အဂုၤအဂၤဒ်အမ့ၢ်ဝဲ ဘံလါမ့ၤသ့ၣ်တဖၣ်န့ၣ် တဲဝဲပယီၤသုးက့ၤကၠီၤဝဲဒၣ်လၢကၠီ, က့ၤကၠီၤဝဲဒၣ်န့ၣ် ရခၢၣ်တယာ်ကွၢ်ဝဲဒၣ်လၢ ကက့ၤတ့ထီၣ်ဝဲဒၣ်အဖိ, တၢ်ဒီသဒၢအလီၢ်, ဒ်သိးဒီးရခၢၣ်လဲၤခးအီၤသုတဖျိ, ခးအီၤသုတနုာ်တဂ့ၤအဂီၢ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ခီဖျိလၢရခၢၣ်ပာ်ဖျါထီၣ်ဝဲဒၣ်ဒီး တၢ်အုၣ်သးဒ်အံၤအဃိသတးဒီးန့ၣ် တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ်ဘၣ်တဘၣ် ခီဖျိလၢ အဝဲ စီၤမ့ထိထံၣ်ဝဲဒၣ် ရခၢၣ်ပာ်ဖျါထီၣ် video တခါအံၤအဃိသတးဒီးန့ၣ် အဝဲကလုၢ်လီၤကပုာ် ဒီးအၢၣ်လီၤက့ၤဝဲဒၣ်လၢသးလဲၤ နီၢ်ဟံးဘုဘ့ၣ်ဘုသးသ့ၣ်တဖၣ်န့ၣ်လီၤ. မ့မ့ၢ်လၢဒွဲၣ်အူဝဲဒၣ် ကိးဒီးတခါန့ၣ်ဒုး အဝဲတတဲဖျါဝဲဒၣ်ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် BNI အတၢ်ကစီၣ်လၢကွဲးဃာ်ဝဲဒၣ်န့ၣ်လီၤ. တၢ်တခါအံၤန့ၣ်ဒုးတၢ် ကိးမံၤကိးက့ဘၣ် တၢ်လၢပယီၤသုးခဲခါအံၤမၤထီၣ်အသး, နီၢ်တၢ်လၢအၢလၢကွံပာ်စၢၤလံဒီးမၤထီၣ်အသးတလီၤအဲၣ်တလီၤကွံဘၣ်ဒီး အတၢ်န့ၣ်လီၤကတၢၢ်လီၤကတၢၢ်လီၤကတၢၢ်ဝဲဒၣ်ရုၢ်ရုၢ်န့ၣ်လီၤ. ပုၢ်ဖိဝဲၢ်ဖိသ့ၣ် ဒီးပှၤဘၣ်ကီဘၣ်ခဲဘုဘ့ၣ်ဘုသး အဝဲန့ၣ် UN အတၢ်နီၢ် လဲၤဟံးပှၤတၢ်မဲာ်တဆှးဘၣ် အတိခိၣ်န့ၣ်ဒုးတအၢၣ်လီၤဘၣ် တၢ်အုၣ်သးမ့ၢ်တအိၣ်ဘၣ် တအၢၣ်လီၤဝဲဒၣ်ဘၣ် ဂ့ၤလၢ AA အိၣ်ဒီးအတၢ်အုၣ်သးအဃိသတးဒီးဒ်လၢခံ အၢၣ်လီၤဝဲဒၣ် မုာ်မုာ်တမုာ်မုာ်တဘၣ်အၢၣ်လီၤဝဲဒၣ်မးနီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢတနံၤညါအံၤခံခါတခါ လၢဒုးသ့ၣ်ညါတံၤသကိးသ့ၣ်တဖၣ် တခါဒံး တဲဝဲဒၣ်ဘုဘ့ၣ်ဘုသးလၢ အဝဲ လဲၤဟံးန့ၢ်ဒီးလဲၤနီၤလီၤဝဲဒၣ်န့ၣ် ပှၤသဝီဖိသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢဟုသးသ့ၣ်တဖၣ်အံၤ အထၢၣ်အကပၤန့ၣ် တအိၣ်ဒီး WFP အတၢ်ပနီၣ်ဘၣ်. အဃိသတးဒီးန့ၣ် လီၤဆိကမိၣ်ကဒီးတခါဒီး ဟုသးသ့ၣ်တဖၣ်အံၤန့ၣ် ဘၣ်တဘၣ်န့ၣ်ဒီး ပယီၤသုးကက့ၤကွံာ်ဝဲဒၣ်လၢအတၢ်လီၢ်ဧါ. မ့မ့ၢ်ဝံၤဘျီန့ၣ်ဒီး ကဟံးန့ၢ်က့ၤဝဲဒၣ်ဟုသး ဒိၣ်ခိၣ်ဒိၣ်ဆံးသ့ၣ်တဖၣ်န့ၣ် ဟးဟ့ၣ်နီၤလီၤက့ၤဝဲဒၣ် ပှၤသဝီဖိဧါ ဒုးပတဲတဘၣ်ဘၣ် အဝဲန့ၣ်ပှၤသဝီဖိတနီၤတဲဖျါထီၣ်ဝဲဒၣ်ကကန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါတခါန့ၣ်လီၤ. ပာ်ဖျါဒုးသ့ၣ်ညါထဲထဲအံၤလီၤ. တၢ်ဘျုး.